Hello ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဂၤဒဲးနီၤ, တနံၤညါအံၤန့ၣ် မ့ၢ်ဝဲဒၣ်လါ February ထီၣ်ဝဲဒၣ်သီ 10, 2021 နီၤ, မ့ၢ်ဝဲဒၣ် Wednesday မုၢ်ပျဲၢ်ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ ဒီးယၤမူမူအကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးဒီပုၢ်ဝဲၢ်လၢအဒိကနၣ်ညီနုၢ်ဝဲဒၣ်တၢ်ကစီၣ်သ့ၣ်တဖၣ်နီၤ, ယဃ့ဝံသးစူၤဘၣ်သုနီၤ, တနံၤညါအံၤန့ၣ်နီၤ, အဝဲန့ၣ် ပၣ်ဃုာ်မၤသကိးတၢ်ဒီးကီၢ်သူလ့ၤ Today နီၤ, သးစၢ်သ့ၣ်တဖၣ်နီၤ, အတၢ်အဝဲန့ၣ် ထၢန့ၢ်ဝဲဒၣ် live တၢ်ကစီၣ်လၢနီၤ, တၢ်ဟူးတၢ်ဂဲၤလၢ အဝဲန့ၣ်ဝ့ၢ်တကူၣ်မ့ၢ်နီၤ, အဃိသတးန့ၣ် သုမ့ၢ်ကွၢ်မုၢ်ကၢန့ၣ် သုထံၣ်နီၤ, အဃိသတးန့ၣ် တၢ်ဆၢကတီၢ်လဲၤတလၢကွံာ်အဃိန့ၣ် တဟါညါအံၤန့ၣ် ယပာ်ဖျါထီၣ်န့ၢ်သု international တၢ်ကစီၣ်ဒၣ်ဝဲတချုးဘၣ်နီၤ. ဒ်လဲၣ်အဂ့ၢ်သ့ၣ်န့ၣ်နီၤ, ခဲမုၢ်ဆ့ၣ်တနံၤနီၤ, လၢပအိၣ်လၢကီၢ်မုၢ်နုာ်တပၤန့ၣ် ခဲမုၢ်ဆ့ၣ်တနံၤန့ၣ် ကကဲဝဲဒၣ် လါအဝဲန့ၣ် February ထီၣ်ဝဲဒၣ်11 နီၤ, ဒီး February 11 သီန့ၣ်နီၤ, မ့ၢ်ဝဲဒၣ်မနုၤအမုၢ်နံၤလဲၣ်နီၤ, မ့ၢ်ဝဲဒၣ် Karen National Day နီၤ, ကညီဒီကလုာ်မုၢ်နံၤနီၤ. အဃိသတးန့ၣ်နီၤ, တဟါညါအံၤဒီးဝဲ ယအဲၣ်ဒိးဖးဒုးနၢ်ဟူသုနီၤ, ထါတယုၢ်လၢဘၣ်တၢ်ဒိလၢအဝဲန့ၣ် ပတံၤသရၣ်နီၤ, လၢအဝဲထိၣ်ဒံးဘိအမံၤမ့ၢ်ဝဲဒၣ် ဘီနၢ်လ့, ဒီးအဝဲအိၣ်ဝဲဒၣ်လၢကီၢ် Australia Victoria ကီၢ်စဲၣ်နီၤ, လၢ Bendigo အဝဲန့ၣ်ဝ့ၢ်နီၤ. အဃိသတးန့ၣ်နီၤ, တၢ်လၢထါန့ၣ်နီၤ မ့ၢ်ဝဲဒၣ် ပဝဲပှၤကညီအတၢ်ဆဲးတၢ်လၤန့ၣ်နီၤ, ထါန့ၣ်မ့ၢ်ဝဲဒၣ်နီၤ, ပမိၢ်ပၢ်ဖံဖုလၢပျၢၤနီၤ အတၢ်ဟ့ၣ်သါတမံၤနီၤ, အဝဲသ့ၣ်န့ၣ်နီၤ, တၢ်စံၣ်စိၤသ့ၣ်န့ၣ်နီၤ, အဝဲသ့ၣ် ဒိဝဲဒၣ်လၢထါသ့ၣ်နီၤ, အဃိသတးန့ၣ်နီၤ, တၢ်စံၣ်စိၤန့ၣ် ပမ့ၢ်ဘၣ်ဖး ပမ့ၢ်ဘၣ်တဲန့ၣ်နီၤ, ကလဲၤသးဖးထီမ့ၢ်ဧါနီၤ, ဘၣ်ဆၣ်ဒီးနီၤ, အဝဲဒိန့ၢ်ပှၤလၢထါဝဲအံၤန့ၣ်နီၤ, မၤဖုၣ်လီၤဝဲဒၣ်ဖးဒိၣ်ညါနီၤ, ဒီးပဒိကနၣ်ဒီး ပကသ့ၣ်ညါဘၣ်တၢ်စံၣ်စိၤတဘျီဃီန့ၣ်နီၤ, အဝဲန့ၣ် ပကနၣ်စ့ၢ်ကီးမုာ်နီၤ. အဃိသတးန့ၣ်နီၤ, တနံၤညါအံၤန့ၣ် မ့မ့ၢ်ဝဲဒၣ်လၢကီၢ်မုၢ်ထီၣ် ဒ်သိးကီၢ်ပယီၤသ့ၣ်ယိၤကီၢ်သ့ၣ်န့ၣ်နီၤ, မ့ၢ်ဝဲဒၣ် February ထီၣ်11 သီလံအဃိနီၤ, အဝဲသ့ၣ်တဖၣ်မၤလၤကပီၤဝဲဒၣ် ကညီဒီကလုာ်မုၢ်နံၤနီၤ, တကးဒံးဘၣ် အဝဲသ့ၣ်ဟံးန့ၢ်ဝဲဒၣ်တၢ်ခွဲးတၢ်ယာ်လၢကလီၣ်ပြးသးမ့ၢ်နီၤ, ကဖျိ အဝဲန့ၣ် demonstrate မ့ၢ်နီၤ, တမ့ၢ် protest ဘၣ် demonstrate ပာ်ဖျါထီၣ်သးနီၤ, လၢတၢ်ဃ့ထီၣ်ဝဲဒၣ်နီၤ, ပတဲတၢ်လဲၣ် federal နီၤ, အဝဲန့ၣ်ကီၢ်စၢဖှိၣ်အဂီၢ်နီၤ. အဃိသတးန့ၣ် ခဲအံၤန့ၣ် ယအဲၣ်ဒိးဖးဒုးနၢ်ဟူသုလၢထါဝဲအံၤနီၤ, ဒီးယအဲၣ်ဒိးစ့ၢ်ကီးလၢနီၤ သုကဟ့ၣ်ခီဟ့ၣ်နီၤဝဲဒၣ်လၢသုဖိသုလံၤနီၤ, လီၤဆီဒၣ်တၢ်သူၣ်ဘီၣ်သးစၢ်သ့ၣ်တဖၣ်နီၤ, ဘၣ်မနုၤဃိလဲၣ်နီၤ, တၢ်စံၣ်စိၤန့ၣ်နီၤ ပမ့ၢ်လဲၤခီဖျိဘူး ပမ့ၢ်မၤလိဘူးဒၣ်လဲာ် ပမ့ၢ်တက့ၤကွၢ်ကဒါန့ၣ် ပသးပ့ၤနီၣ်နီၤ. အဃိသတးန့ၣ်နီၤ ပှၤလၢအတနၢ်ဟူဘူးဒံး ဒီးတသ့ၣ်ညါဒံးတၢ်စံၣ်စိၤသ့ၣ်တဖၣ်န့ၣ် ကကဲဘျုး, ဒီးပှၤလၢအနၢ်ဟူတ့ၢ်လံသ့ၣ်တဖၣ်အဂီၢ်န့ၣ်နီၤ ကမ့ၢ်ဝဲဒၣ်တၢ်ဒိကိၢ်ထီၣ်က့ၤန့ၣ်နီၤ. အဃိသတးန့ၣ်နီၤ ယကဖးဒုးနၢ်ဟူသုထါဝဲအံၤနီၤ, ကညီဒီကလုာ်မုၢ်နံၤနီၤ Karen National Day, 11 2 1948 ဒီးထါဝဲအံၤနီၤ ပှၤဒိထါစးထီၣ်ဝဲဒ်အံၤနီၤ, ဖဲခရံာ်နံၣ်1948 January ထီၣ်4 သီ, ကီၢ်ပယီၤန့ၢ်တၢ်သဘျ့ လၢ colony အဲကလံး, တၢ်သဘျ့အကျိၤအကွာ် ဟဲလၢပ့ၤလိာ်လံာ်ဃံဃာ်, တၢ်သဘျ့အကျိၤအကျဲ ဟဲလၢပ့ၤလိာ်မံၤကွဲစဲး, ပှၤစဲလီၤမံၤလၢပ့ၤလိာ် မ့ၢ်ထဲဆီကဆ့ၣ်ယိၤဒိၣ်, ကီၢ်လၢ်ခီကလုာ်တဖၣ် တပာ်ထွဲလၢလံာ်ဃံဃာ်, အဃိကညီဖိတဖၣ် အကီၢ်ဃ့လီၤဆီဝဲဒၣ်, ဃ့ဝဲလၢဖဆပလ လၢအူနူကဲခိၣ်ကဲနၢ်, အူနူတဟ့ၣ်အမဲာ်ညါ ပဲာ်အၢကညီဖိတဖၣ် တဲအၢကညီဒီးစံးဝဲ, ကညီမ့ၢ်ဝါဖံနီၣ်လဲၣ်, မ့ၢ်ပှၤစှၤပှၤစုတဆှီၤ, ပှၤလၢဃ့ထီၣ်ကညီကီၢ်, တမ့ၢ်ဒီကလုာ်တၢ်မၤ, တၢ်မၤတၢထီၣ်တၢလီၤတၢ်, ခီဖျိသးလၢကျဲဒ်အံၤ KNU တီထီၣ်ဝဲလံာ်, တီထီၣ်လံာ်ကညီကီၢ်ဂီၤ February ထီၣ်3 သီ, လိၣ်ဘၣ်တၢ်စံးဆၢကဒါ တချုး3 သီလါမၢ်ၡး, လိၣ်ဘၣ်တၢ်စံးဆၢက့ၤအီၤ တချုးလါမၢ်ၡး 3 သီ, ဒ်သိးတၢ်ဃ့အတယၢၢ် က့ၤဂီၤကအိၣ်ဒီးကဃၢၤ, ဒ်သိးဒီးကဖျါစ့ၢ်ကီး ကညီခဲလၢာ်တၢ်သးလီၤ. KNU ရဲၣ်ကျဲၤဝဲဒၣ် ဒီကလုာ်တၢ်လီၣ်ပြးသး, လီၣ်ပြးသးန့ၣ်ကဲဝဲဒၣ် ဆန္ဒပြ မ့ၢ်နီၤ. ဒီးဆဲးလၢာ်ကဒီး ပာ်ပနီၣ်ဝဲဒၣ်မုၢ်နံၤ လွံၢ်ဃီး February, February 11 သီ လၢကီၢ်ဒီဘ့ၣ်ဟူဝါထီၣ်, ကီၢ်ဒီဘ့ၣ်တၢ်လီၢ်အါတီၤ ပာ်ဖျါဃုာ်တၢ်ကိးသတြီၤ, တၢ်ကိးသတြီၤ အိၣ်လွံၢ်ခါ, ကွဲးလီၤလၢလံာ်မဲာ်ဒီဖျါ, တၢ, ဟ့ၣ်ကညီကီၢ်တဘျီဃီ, ခံ, ပယီၤတဘၣ်ကညီတဘၣ် တဘျီဃီဒုးနဲၣ်ပာ်ဖျါ, သၢ, ပှၤကလုာ်ကဒဲကဒဲ တၢ်အ့ၣ်လိာ်သး ပတအဲၣ်, လွံၢ်, ထံလီၢ်ကီၢ်ပူၤအတၢ်ဒုး ပတအဲၣ်ဒိးနီတစု, တၢ်ကိးသတြီၤထီၣ်လွံၢ်ထံၣ်, လွံၢ်ထံၣ် ခီပညီအိၣ်လီၤတံၢ် လၢထံရူၢ်ကီၢ်သဲးတကွီၢ်, တၢမ့ၢ်တၢ်သဘျ့ဂ့ၢ်ဝီ, ခံထံၣ်တထံၣ်ခီပညီ မ့ၢ်ဝဲဒၣ်တၢ်တီၢ်တုၤသိး သၢတထံၣ်ပာ်ဖျါကဒီး မ့ၢ်တၢ်မုာ်တၢ်ခုၣ်ဂ့ၢ်ဝီ, လွံၢ်တထံၣ်အသံအကး မ့ၢ် democracy ခွဲးယာ်, တၢ်ကိးသတြီၤသ့ၣ်တဖၣ် ဖိမံဝဲဒီးစိၤခ့ခါ, ကညီဖိတၢ်ဃ့လွံၢ်ဘီ တၢ်တကိးသထူသထြီ ဒ်ပှၤအါဂၤကထံၣ်ဘၣ် တၢ်ကံးညာ်လိာ်ကွဲးဒီးဖျါ ယူၤထီၣ်လဲၤထီၣ်လၢကရူၢ် ဘှ့ဘှ့ၣ်ဘှီၣ်ဘှီၣ်ကစုဒု, ကညီလၢသဝီခိခိၣ် ပၢၢ်တုၤလၢကစၢၢ်ကလိၤ, ပၢၤခိၣ်ပျီပူၤဒူသဝီ, ဝ့ၢ်ဒိၣ်ဝ့ၢ်ဆံးလီၢ်အါတီၤ, ဆူဝ့ၢ်တကူၣ်လဲၤပြးပြး, ဒ်သိးဒီးကလီၤပြးသး တနီၤနီၤတံာ်တာ်ဝဲဒၣ် တၢ်လဲၤကျဲခံနံၤခံနၤ လၢတၢ်သူၣ်ဆူၣ်သးဂဲၤပူၤ ပာ်ဖျါသးဒူဒူဃူဃူ, ဖဆပလအပဒိၣ် ကျဲးစၢးတြီဝဲကညီဖိ ဂုာ်ကျဲးစၢးမၤတံာ်တာ်ဝဲ ဘၣ်ဆၣ်ဒီးအခိၣ်နူာ်ကျဲ ဖဲ 11 February သိလ့ၣ်ဂီၢ်မုၢ်ဘၣ်ဂုာ်ခံ တုၤမ့ၢ်တၢ်ထၢဖှိၣ်စရီ ကညီလၢတၢ်လီၢ်အါတီၤ လၢကီၢ်ပယီၤပူၤဒီဘ့ၣ် ဒူသဝီဃုာ်ဒီးခူဝ့ၢ် ကညီဖိပာ်ဖျါထီၣ်သး ထီၣ်ဘးလွံၢ်ကလီၢ်ဃၣ်ဃၣ်, ခူဝ့ၢ်လၢကညီပြးသး မန္တလေး၊ ဗန်းမော်၊ မြစ်ကြီးနား၊ ရတနာချောင်းခြောက်၊ ကျိုင်းတုံမြို့၊ တောင်ကြီး၊ နမခ၊ လားရှိုး မ့ၢ်ဝဲတၢ်လီၢ်စီဖးဒိၣ် လၢကီၢ်ပယီၤတၢ်စံၣ်စိၤ, မ့ၢ်ဝဲတၢ်လီၢ်ဘီလီၢ်မုၢ် လၢကီၢ်ပယီၤစိၤပီၢ်ပူၤ အါကတၢၢ်နီၣ်ဂံၢ်နီၣ်ဒွး ဃုဖိဒီဒိကနၣ်တၢ် တၢ်ဟူးတၢ်ဂဲၤသ့ၣ်တဖၣ် အခီပညီယိာ်ဒိၣ်မး, မ့ၢ်တၢ်ထိၣ်ဂဲၤထီၣ်ကညီလၢထံရူၢ်ကီၢ်သဲးဂ့ၢ်ဝီ, ထံရူၢ်ကီၢ်သဲးမဲာ်စီၤထီၣ် တၢ်သဘျ့တၢ်အဲၣ်ထံကီၢ်, ဖဲန့ၣ်ပာ်ဖျါကညီဖိ ဒီကလုာ်တၢ်ဃူတၢ်ဖိး, တၢ်အဒူၣ်အဆၢတအိၣ်, အီၣ်ဃဲၤဘူၣ်တၢ်ဒီးခရံာ်ဖိ, တကလုာ်ဃီပိာ်စှီၤဘှဲ ဒ်ချၢၣ်ထီၣ်ဘံဃုခိဝဲ, ပာ်ဖျါတၢ်သူၣ်ဒူသးဒူ ဒ့ပီၢ်သွံၣ်ဒ့ပီၢ်သးဆူ, ပာ်ဖျါကညီတသးလီ တၢ်အ့ၣ်လိာ်ဂာ်သွံၣ်ဂာ်စီၤ, ပာ်ဖျါကညီတဘၣ်သး တၢ်ဒုးဒီးသွံၣ်ကုၢ်ထံယွၤ, ကညီကီၢ်လၢသးလီဝဲ တဃ့လၢတၢ်ဒုးအကျဲ, အဃိတၢ်ဒုးမ့ၢ်မၤသး တမ့ၢ်ကညီတၢ်ကမၣ်, တၢ်ဒုးမ့ၢ်ကဲထီၣ်အသး မ့ၢ်ပှၤပၢတၢ်အမူဒါ, ခီဖျိသးလၢကျဲဒ်အံၤ 1948 ခရံာ်အနံၣ် February 11 သီ, မ့ၢ်ဝဲမုၢ်နံၤနံၣ်စိၤကီၢ်, မ့ၢ်ဝဲမုၢ်နံၤအကါဒိၣ် လၢကညီဖိတၢ်စံၣ်စိၤ, လၢဒုးသ့ၣ်ညါကညီဖိ ဆူပှၤကလုာ်လၢဟီၣ်ခိၣ်, ဒ်သိးကသ့ၣ်ညါအါထီၣ် ဘၣ်ထွဲဒီးကလုာ်ကညီ, စးထီၣ်လၢန့ၣ်တုၤခဲအံၤ 11 သီ February မ့ၢ်ဝဲဒၣ်ပကညီဖိ ဒီးကလုာ်အမုၢ်နံၤဒိၣ်, 11 သီ February ကညီဒီကလုာ်မုၢ်နံၤ, လၢဘီနၣ်လ့ Australia Victoria ကီၢ်စဲၣ်ဝ့ၢ် Bendigo, 11, 2, 21 မုၢ်လ့ဧိၤ, 73rd anniversary နီၤ. ဒီးအဝဲအံၤန့ၣ်မ့ၢ်ဝဲဒၣ်ထါလၢအကွဲးဆီၣ်ဖှိၣ်ဝဲဒၣ်နီၤ, ပှၤကညီအတၢ်ပာ်ဖျါထီၣ်သးလၢကီၢ်ပယီၤအခီၣ်ထံးကတၢၢ်ဒီးအကဲဝဲဒၣ်တၢ်စံၣ်စိၤနုာ်ဒီး လၢအဒုးအိၣ်ထီၣ်ဝဲဒၣ်မုၢ်နံၤလၢအမ့ၢ်ဝဲဒၣ် Karen National Day နီၤ, ကညီဒီကလုာ်မုၢ်နံၤနီၤ. အဃိသတးန့ၣ်နီၤ သုဒိကနၣ်ဒီးသုပဲာ်ထံနီၤဖးတၢ်စံၣ်စိၤဝဲအံၤနီၤ ပာ်ဖျါထီၣ်ဝဲဒၣ် ပှၤကညီဖိသ့ၣ်တဖၣ်န့ၣ်နီၤ တမ့ၢ်ပှၤလၢအဆံးဘၣ်နီၤ. ဒီးပတနၢ်ဟူဝဲဒၣ်လၢပယီၤအဝဲန့ၣ်တၢ်စံၣ်စိၤနီၤ ပာ်ဖျါထီၣ်ပှၤဒ်န့ၣ်ဘၣ်နီၤ. ဘၣ်မနုၤဃိလဲၣ် အဝဲသ့ၣ်ကြၢး အဝဲသ့ၣ်အဲၣ်ဒိးမၤလီၤမၢ်ကွံာ်ဝဲဒၣ်နီၤ ပထူပထံး တအဲၣ်ဒိးဝဲဒၣ်လၢပသ့ၣ်ညါလီၤပသးဘၣ်. တအဲၣ်ဒိးဝဲဒၣ်လၢပသ့ၣ်ညါလီၤပသးလၢပမ့ၢ်ဝဲဒၣ် ပှၤလၢအဒိၣ်နီၤ ပှၤလၢအဆူၣ်နီၤ ပှၤလၢအအိၣ်ဒီးတၢ်စံၣ်စိၤတဲစိၤ ပှၤလၢအအိၣ်ဒီးတၢ်ကူၣ်ဘၣ်ကူၣ်သ့လၢတဘျီခါနီၤ. အဃိသတးန့ၣ် လၢ 73 နံၣ်အတီၢ်ပူၤနီၤ ပတၢ်ဒုးဝဲအံၤန့ၣ်နီၤ တကတၢၢ်ဒံးဘၣ်ဒီး ခံခါဆၢကတီၢ်ခဲအံၤန့ၣ်နီၤ တၢ်ဒုးအကျဲဒၣ်ဝဲဆီတလဲသး ဘၣ်မနုၤဃိလဲၣ်နီၤ, ပကျဲအိၣ်ထီၣ်ဝဲဒၣ်အါမးလၢ social media platform မ့ၢ်ဂ့ၤနီၤ, ဒီးလၢ network နီၤ, ဒီပုၢ်ဝဲၢ်သ့ၣ်တဖၣ်လၢဟီၣ်ခိၣ်ဒီဘ့ၣ်နီၤ, လၢကီၢ်ပယီၤဧါနီၤ, လၢယိၤကီၢ်ဧါနီၤ, လၢ Canada အမဲရကၤမၤသကိးတၢ်မ့ၢ်နီၤ, အဃိသတးန့ၣ်နီၤ အဝဲန့ၣ်က speed up ဝဲဒၣ်ပတၢ်ပၢၢ်ဆၢမ့ၢ်နီၤ, စံးတၢ်န့ၣ် ကမၤချ့ထီၣ်ဝဲဒၣ်နီၤ, ပတၢ်ဂဲၤလိာ်ဝဲဒၣ်လၢတၢ်သဘျ့ဝဲအံၤ ဒီးအဘူးကတၢၢ်တနံၤညါအံၤလၢတၢ်ဂဲၤလိာ်လၢကီၢ်ပယီၤနီၤ, လၢဝ့ၢ်တကူၣ်လၢသူၣ်ဘီၣ်သးစၢ်မ့ၢ်ဂ့ၤ, ဒီးကလုာ်ဒူၣ်သ့ၣ်တဖၣ်ဟဲပာ်ဖှိၣ်ထီၣ်အသးလၢကညီဒီကလုာ်မုၢ်နံၤဝဲအံၤန့ၣ်နီၤ, မ့ၢ်ဝဲဒၣ်တၢ်ဒုးဆူၣ်ထီၣ်ဒၣ်ဂံၢ်ဘါဒိၣ်မး, ဒီးခဲအံၤန့ၣ် ယကတဲပျးသုဘၣ်ဃးနီၣ်ဂံၢ်နီၣ်ဒွးလၢနီၤ, ပှၤကညီဖိလီၤပြးသးမ့ၢ်နီၤ, လီၤပြးသးန့ၣ် ဆန္ဒပြ မ့ၢ်နီၤ, ပာ်ဖျါထီၣ်အသးလၢ လါထီၣ် အဝဲန့ၣ် February ထီၣ်ဝဲဒၣ် 11 သီ 1948 ဖဲန့ၣ်နီၤ, ဘၣ်မနုၤဃိလဲၣ်နီၤ, ခဲခဲအံၤန့ၣ်နီၤ, ပှၤကညီအဝဲန့ၣ် တၢ်ပၢတၢ်ပြးလီၢ်ကဝီၤလၢအိၣ်တ့ၢ်လၢပှၤကညီစုပူၤစှၤလီၤမ့ၢ်နီၤ, အဃိသတးန့ၣ် သုကကမၢကမၣ်ဝဲဒၣ်လၢကညီဖိအိၣ်ဝဲဒၣ်တၢ်လီၢ်သ့ၣ်တဖၣ်အံၤနီၤ, ဒီးကီၢ်ရ့ၣ်န့ၣ်နီၤ, ဒူပကီၢ်လၢအမ့ၢ်ဒၣ်ပကိနီၤ, လၢအဝဲန့ၣ် 1948 အပူၤဖဲန့ၣ်နီၤ, ပှၤကညီနီၣ်ဂံၢ်နီၣ်ဒွးလၢအပာ်ဖျါထီၣ်သးနီၤ လၢကီၢ်ဆၣ်လၢအမ့ၢ်ဒၣ်ချၢၣ်လွံၢ်ထူၣ်နီၤ, န့ၣ် အဂၤန့ၣ်နီၤ တကလးနီၤ, သးဆၢနီၤ, လၢအဝဲန့ၣ် ပယီၤကိးဝဲဒၣ်လၢသ့ၣ်ဆၢန့ၣ်နီၤ, အဂၤ 9000 နီၤ, ဒီးလၢနိၣ်တၢ်မျၢ်နီၤ, နိၣ်တၢ်မျၢ်န့ၣ် ကဲဝဲဒၣ် အင်းစိန် န့ၣ်နီၤ, အင်းစိန် ဒီးဝ့ၢ်တကူၣ်ဖဲန့ၣ်န့ၣ်နီၤ, ပှၤပာ်ဖျါထီၣ်သးကညီဖိနီၣ်ဂံၢ်န့ၣ် အိၣ်ဝဲဒၣ် 12000 နီၤ, လၢလဲကူနီၤ, လဲကူန့ၣ်အိၣ်ဝဲဒၣ် 5000 နီၤ, ထီတထူၣ်နီၤ, ထၢတပင်န့ၣ်အိၣ်ဝဲဒၣ် 3000 နီၤ, တၢ်ကၠံန့ၣ်အိၣ်ဝဲဒၣ် 4000 နီၤ, အူကၣ်န့ၣ်အိၣ်ဝဲဒၣ် 600 နီၤ, ဒီးလဲၤကဒီးလၢအဝဲန့ၣ် ကီၢ်ရ့ၣ်ဆူညါတဘ့ၣ်လၢအမ့ၢ်ဒၣ် သာယာဝတီ နီၤ, သာယာဝတီ န့ၣ်နီၤ ပာ်ဖျါထီၣ်သးလၢကီၢ်ဆၣ်န့ၣ်နီၤ 3000 နီၤ, မင်းလား ကီၢ်ဆၣ်န့ၣ် 3000 စ့ၢ်ကီးနီၤ, လၢကၠိပ့ၤကီန့ၣ်နီၤ 1000 နီၤ, ဒီးလၢမိညိၣ်န့ၣ် 500, မအူပ့ၤန့ၣ်နီၤ, ဒီးတုၤလီၤဝဲဒၣ်လၢမအူပ့ၤကီၢ်ရ့ၣ်နီၤ, လၢမအူပ့ၤန့ၣ် ပာ်ဖျါထီၣ်သးန့ၣ် 20000, ညောင်တုန်း န့ၣ် 20000 နီၤ, ဓနုဖြူ န့ၣ်နီၤ 30000 နီၤ, ပန်းတနော် န့ၣ်နီၤ 15000 နီၤ, ဒီးလၢပသံၣ်ကီၢ်ရ့ၣ်န့ၣ်နီၤ ပှၤကညီဖိပာ်ဖျါထီၣ်သးလၢပသံၣ်န့ၣ်နီၤ 20000 နီၤ, လၢကၠိပျီၤကီၢ်ဆၣ်န့ၣ် 20000 နီၤ, လၢငပူတီကီၢ်ဆၣ်န့ၣ် 8000 နီၤ, ဒီးလၢမြောင်းမြကီၢ်ရ့ၣ်န့ၣ် လၢမြောင်းမြန့ၣ် ကီၢ်ဆၣ်ပူၤန့ၣ် 20000, ဒီးလၢအိမ်မဲကီၢ်ဆၣ်ပူၤန့ၣ် 15000, ဝါခဲမးကီၢ်ဆၣ်န့ၣ်နီၤ အဝဲန့ၣ် 15000 စ့ၢ်ကီးနီၤ, ဒီးလၢဟီၣ်ကတၢၢ်ကီၢ်ရ့ၣ်န့ၣ်နီၤ ဟင်္သာတနီၤ ပယီၤကိးဝဲဟင်္သာတ ဒီးပကိးလၢဟီၣ်ကတၢၢ်ဖဲန့ၣ်န့ၣ် ကီၢ်ဆၣ်န့ၣ်နီၤ 4000 နီၤ, ဒီးအ့ကပူၤကီၢ်ဆၣ်န့ၣ် 5000, စလိၣ်ကီၢ်ဆၣ်န့ၣ် 15000 နီၤ, ဒီးခဲအံၤန့ၣ်လၢဖၠၣ်ပိၣ်ကီၢ်ရ့ၣ်န့ၣ်နီၤ ဘိကလ့ကီၢ်ရ့ၣ်န့ၣ် ပာ်ဖျါထီၣ်သးနီၣ်ဂံၢ်န့ၣ် 5000, ကၠဲကလါန့ၣ် 3000 နီၤ, ဒီးလဲၤကဒီးလၢဟင်္သာဝတီနီၤ ကွန်းချံကုန်းကီၢ်ဆၣ်န့ၣ် 2000 နီၤ, တီအူနီၤ တီအူကီၢ်ရ့ၣ်နီၤ တောင်ငူမြို့ဖဲန့ၣ်န့ၣ် ပာ်ဖျါထီၣ်သးနီၣ်ဂံၢ်န့ၣ် 20000 နီၤ, လၢလၢၢ်ဒိၣ်ကၠီကၠံန့ၣ် ပှၤပာ်ဖျါထီၣ်သးနီၣ်ဂံၢ်န့ၣ် 5000, ဆီထံနီၤ လၢအမ့ၢ်ဒၣ်ရွှေကျင်န့ၣ်နီၤ ပာ်ဖျါထီၣ်သးနီၣ်ဂံၢ်န့ၣ်နီၤ 6000 မ့ၢ်နီၤ, ဒီးခဲအံၤန့ၣ်ပလဲၤလၢ ဒူသထူၣ်နီၤ သထုံကီၢ်ရ့ၣ်န့ၣ်နီၤ ဒူသထူၣ်န့ၣ်နီၤ ပှၤကညီဖိပာ်ဖျါထီၣ်သးနီၣ်ဂံၢ်န့ၣ်နီၤ အဝဲန့ၣ် 50000 ညါနီၤ, ဒီးလၢဖၣ်အၣ်အဝဲန့ၣ်ကီၢ်ဆၣ်န့ၣ်နီၤ 25000, ဒီးလၢလူၤပျဲၢ်ကီၢ်ဆၣ်န့ၣ် 20000 နီၤ, လၢဘံလ့ၣ်နီၤ တီၢ်ပူၤန့ၣ်နီၤ ပှၤပာ်ဖျါထီၣ်သးနီၣ်ဂံၢ်န့ၣ် 4000 နီၤ, ဒီးလဲၤကဒီးလၢကီၢ်ရ့ၣ်လၢအမ့ၢ်ဒၣ် ကၠဲခမံၤနီၤ, ကၠဲခမံၤဖဲန့ၣ်န့ၣ်နီၤ ကီၢ်ဆၣ်ပူၤန့ၣ် ပှၤပာ်ဖျါထီၣ်သးန့ၣ် 6000, မီၣ်လမၠဲၣ်န့ၣ် ပှၤပာ်ဖျါထီၣ်သးန့ၣ် 1000, ကၠိဒိန့ၣ် 6000, ကီၢ်ကရ့ၣ်ကီၢ်ဆၣ်န့ၣ် 5000, ကၠၣ်အ့ကီၢ်ဆၣ်န့ၣ် 6000 နီၤ, ဒီးလဲၤကဒီးလၢကရံၣ်နံၣ် ဘှဲကီၢ်တပၤနီၤ, ဘှဲကီၢ်တပၤန့ၣ် လၢမိၢ်ခံနီၤ လၢယအိၣ်ဖျဲၣ်ထီၣ်လီၤနီၤ, ဟဲမိၢ်ခံဖိအိၣ်ပှဲၤဂၤလဲၣ်နီၤ, လၢဃါလိာ်နီၤ ယအိၣ်ဖျဲၣ်ထီၣ်န့ၣ် မိၢ်ခံန့ၣ်နီၤ အဝဲန့ၣ် ပှၤပာ်ဖျါထီၣ်သးနီၣ်ဂံၢ်န့ၣ် 1500 နီၤ, ဒီးလၢလွဲၢ်ကီၢ်နီၤ ဝ့ၢ်လွဲၢ်ကီၢ်န့ၣ်နီၤ ပာ်ဖျါထီၣ်သးနီၣ်ဂံၢ်န့ၣ်နီၤ 500 နီၤ, အဃိသတးန့ၣ် ခဲလၢာ်ခဲဆ့နီၤ လၢမုၢ်နံၤဝဲန့ၣ် လၢအမ့ၢ်ဝဲဒၣ်လါ February ထီၣ် 11 သီ 1948 န့ၣ်နီၤ ပှၤကညီဖိပာ်ဖျါထီၣ်သးလၢကီၢ်ပယီၤဒီဘ့ၣ်အနီၣ်ဂံၢ်န့ၣ် မ့ၢ်ဝဲဒၣ်နီၤ 424,100 ဂၤနီၤ, 424,100 ဂၤ, အဃိသတးန့ၣ်နီၤ အိၣ်ဝဲဒၣ်ပှဲၤနံၣ်လံလဲၣ် 73 နံၣ်လံနီၤ ပှၤကညီဖိအနီၣ်ဂံၢ်လၢအဝဲန့ၣ် ကီၢ်ပယီၤပူၤန့ၣ် အိၣ်ဝဲဒၣ်လၢအကကွဲၢ်လံနီၤ, တမ့ၢ်လၢအကလီၢ်လၢၤဘၣ်နီၤ. အဃိသတးန့ၣ် အဝဲန့ၣ်မ့ၢ်ဒၣ်ပတၢ်စံၣ်စိၤ ဒီး တၢ်လၢပကြၢး ဟ့ၣ်ခီဟ့ၣ်နီၤက့ၤပှၤစံညါတစိၤနီၤ. ဒီးဘၣ်မနုၤဃိလဲၣ်နီၤ, တၢ် 73 နံၣ်အတီၢ်ပူၤန့ၣ်နီၤ, ပမိၢ်ပၢ် အဝဲန့ၣ်ခိၣ်နၢ်သ့ၣ်တဖၣ် အဝဲဒုးတ့ၢ်တၢ်လၢပဂီၢ်န့ၣ်နီၤ, အဝဲသ့ၣ်ခိၣ်ဝါမဲပိာ်လၢာ်လံနီၤ. အဃိသတးန့ၣ်နီၤ, သူၣ်ဘီၣ်သးစၢ်သ့ၣ်တဖၣ် အိၣ်မံခ့မံသပ့ၤလၢၤတဂ့ၤနီၤ. အဝဲအံၤန့ၣ်မ့ၢ်သုတၢ်စံၣ်စိၤဒီးမ့ၢ်ဝဲဒၣ် သုမူသုဒါလၢသုကဘၣ်ဟံးထီၣ်က့ၤဝဲဒၣ်နီၤ, တၢ်စံၣ်စိၤလၢအဝဲန့ၣ် ပမိၢ်ပၢ်ပာ်လီၤတ့ၢ်န့ၢ်ဝဲဒၣ်ပှၤဝဲအံၤန့ၣ်လီၤနီၤ. ဒီးတၢ်ဘျုးဒိၣ်မးလၢယဟ့ၣ်ခီဟ့ၣ်နီၤဘၣ်သုအဝဲန့ၣ်ထါဝဲအံၤ လၢယနီၢ်ကစၢ်ဒၣ်ဝဲအဂီၢ် ကဲထီၣ်ဝဲဒၣ်တၢ်မၤလိနီၤ, knowledge ဘၣ်မနုၤအဃိလဲၣ် ယတမၤလိဘၣ်လၢအပူၤကွံာ်ဘၣ်နီၤ, ဒီး မ့ၢ်စ့ၢ်ကီးဝဲဒၣ်တၢ်ဒုးဆူၣ်ထီၣ်ဝဲဒၣ်နီၤ, ပဝဲပှၤကညီဖိသ့ၣ်တဖၣ်နီၤ, အသူၣ်အသးဒီးအသးသဟီၣ်နီၤ, လီၤဆီဒၣ်တၢ်လၢခဲကါဆၢကတီၢ်ခဲအံၤနီၤ, ပတၢ်ကွၢ်ဆၢၣ်မဲာ်ဒၣ်ဝဲ တဝံၤဒံးဘၣ်နီၤ, ပထံၣ်ဘၣ်လၢအဝဲန့ၣ် ပထံလီၢ်ကီၢ်ပူၤနီၤ, ပဒီပုၢ်ဝဲၢ်နီၤ, ဖိဒံဖိသၣ်နီၤ, သးပှၢ်ဘၣ်ဃ့ၢ်မှံဟးဖျိးနီၤ, ဒီးထီဘိန့ၣ်နီၤ, ယထိၣ်သတြီၤမ့ၢ်နီၤ, ယနီၢ်ကစၢ်ဒၣ်ဝဲနီၤ, ယဖိအိၣ်နီၤ, ဒီးယကွၢ်ဖိသၣ်နီၤ, ဘၣ်ဟးဃ့ၢ်မှံဟးဖျိးနီၤ, တအီၣ်ဘၣ်ဘၣ်နီၤ, တမံဘၣ်လၢလီၤမံကပုာ်ဘၣ်နီၤ, အဃိသတးန့ၣ်မ့ၢ်ဒၣ်တၢ်လီၤသးဘၣ်ဒိဒိၣ်မးနီၤ, ပမ့ၢ်တမၤန့ၣ်နီၤ, အဝဲန့ၣ် အဝဲသ့ၣ်တဖၣ်တၢ်အိၣ်မူတၢ်ဆီတလဲတအိၣ်ဘၣ်, ဒီးတၢ်ဝဲအံၤန့ၣ် တမ့ၢ်ဝဲဒၣ်နီၤ, တၢ်မၤတၢထီၣ်တၢလီၤတၢ်ဘၣ်, တၢ်ဝဲအံၤန့ၣ်မ့ၢ်ဒၣ်တၢ်ထီဒါဝဲဒၣ်နီၤ, အဝဲန့ၣ် ပဒိၣ်လၢအတအိၣ်ဒီးတၢ်တီတုၤသိမ့ၢ်နီၤ, အဃိသတးန့ၣ် ပမၤတၢ်ဝဲအံၤန့ၣ်မ့ၢ်ဒၣ် justice နီၤ, အဃိသတးန့ၣ် တလိၣ်လၢပဘၣ်ပျံၤ, တလိၣ်လၢပဘၣ်မဲာ်ဆှးဘၣ်နီၤ, တလိၣ်လၢပကဘၣ်အဝဲန့ၣ် ပျံၤလၢပာ်ဖျါထီၣ်ဒၣ်ပကလုၢ်ဘၣ်နီၤ, တၢ်ဘျုးကိးဂၤဒဲးဒိၣ်မးနီၤ, စံးဘျုးစ့ၢ်ကီးအဝဲန့ၣ် တံဘီနၢ်လ့လၢအကွဲးဝဲဒၣ်ထါဝဲအံၤနီၤ, ယဆၢမုၢ်လၢ်လၢထါဝဲအံၤကမူလၢပကျါနီၤ, ဒ်တၢ်စံၣ်စိၤတခါအသိး, ဒီးစံးဘျုးဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဂၤဒဲးနီၤ, ခဲအံၤန့ၣ် ယ live န့ၣ် ယ partner ဝဲဒၣ်ဒီးကီၢ်သူလ့ၤ Today News, ဘၣ်ဆၣ်ဒီးနီၤ ယနီၢ်ကစၢ်ဒၣ်ဝဲ ယအိၣ်ဒီး channel လၢအကဲဝဲဒၣ်နီၤ Daily Karen News, အဃိသတးန့ၣ်နီၤ ပအဲၣ်ဒိးလၢကညီတၢ်ကစီၣ်ခဲလၢာ်ကရၤလီၤသးလီၤ. အဃိသတးန့ၣ်နီၤ သုမ့ၢ်ကွၢ်လၢကီၢ်သူလ့ၤ Today News န့ၣ်နီၤ ဟ့ၣ်အဝဲသ့ၣ် thumbs up နီၤ subscribe နီၤ, သုမ့ၢ်အဝဲန့ၣ် ကွၢ်ဝဲဒၣ်လၢ Facebook န့ၣ် like ဝဲဒၣ် page နီၤ, မ့ၢ်ဝံၤန့ၣ် share နီၤ, ဒီးဒီပုၢ်ဝဲၢ်လၢအကွၢ်လၢ Daily Karen News သ့ၣ်တဖၣ်နီၤ don't forget to subscribe နီၤ, subscribe လၢ video ဖီလာ် give me thumbs up နီၤ, ကွဲးလီၤဒၣ်သု comment သ့ၣ်တဖၣ်န့ၣ်တက့ၢ်. နၤလၢအဂ့ၤကိးဂၤဒဲး, bye bye.